လံ မ့ၢ်န့ၣ်အပၢ်တဝီ ကၠိ ကၠိကံၣ်လီၤ တၢ်ဆါဟံၣ်နၤသ့ၣ်အိၣ်ကနၣ်နီၤ နက့ၤအိၣ်ဖဲ န အိၣ်ဒီးမၤဆဲးဆီဒၣ်နၤသ့ၣ် ဆီဒၣ်ဖဲကနၣ် အဖိဒိၣ်မ့ၢ်က့ၤမံအမံအမုာ်ဒီး ပှၤဆီဒၣ်နၤသ့ၣ်အိၣ် ဆဲးနၤသ့ၣ်အိၣ် မ့ၢ်တမုာ်ဘၣ် မ့ၢ်နၤက့ၤဒီးဖိဒါ အဝဲဒိၣ်န့ၣ်မံဒၣ်လၢ hotel, hotel ဖဲတၢ်လီၤ နကိးယါလဲၣ်တၢ်ဟးအံၤ ကနဲကၠုၣ်နီၤ နအိၣ်တၢ်ခါန့ၣ် ကနဲကၠုၣ်န့ၣ် ကနဲကၠုၣ် တဝီဒီဒိၣ်ဒီးလၢ်လၢ်န့ၣ် ဒီးတဝီလီၢ်လၢ်လၢ်န့ၣ် ဒီဒူၣ်ဒီထၢလၢအံၤ အဘဲကျိၤဟဲတၢ်လီၢ်ဖဲအိၣ်ဒီး ဒီဒူၣ် တၢ်လီၢ်ပှ့ၤထီၣ်န့ၣ် ထီၣ်လၢပှၤဘဲကျိၤဒီးကီၢ်ချၢဟဲက့ၤပှ့ၤန့ၣ် ဟဲဘၣ်နီၤ ကနဲကၠုၣ်ကဝီ ကနဲကၠုၣ်နီၤ လၢကယၤလီၢ်လီၢ်ကတၢၢ်န့ၣ်ကွၢ် မတၤ လၢအိၣ်ခံပာ်လဲၣ်နီၤ မ့မ့ၢ်လၢအဝဲန့ၣ်ဟီမး လဲၤလီၤလၢသူမွဲနံၤဟီမး ဖးယံာ် ဖဲတခါန့ၣ်လီၤ တယံာ်ဘၣ် မ့ၢ်တယံာ်ဘၣ် တခီနၣ်ရံၣ်ဧါ လဲၤလၢကါန့ၣ် လဲၤလၢကါ ကါကျဲလဲၤလီၤအိၣ်နီၤ ဒီဒူၣ်ဒီထၢ တိၤလၢပှၤကညီဖိ နဂၤဒီး ပှၤကီၢ်ချၢလီၤ အမံၤဟဲ လၢသရၣ်ယဟ့ၣ် နဒါအိၣ်ယကပတ့သရၣ်ယဟ့ၣ် ဟဲလၢသရၣ် မၤဖဲနီၤ ထံၣ်နၤနလဲၤမံဖဲလဲၣ်သရၣ် နၤလၢနကိသူၣ်ယါယၤ ဘၣ်ဒိလၢနဂီၢ်လၢ ယဟဲဃုသရၣ်မး သရၣ်နတဲယၤလၢ အသီ 10 ဖဲဖဲန့ၣ်ဘျီ နဟးဃုနၤယၤ ပဟဲဃုနၤဘၣ်န့ၣ် ဟဲတၢ်ဖျီဝဲလဲၣ် ပကဟဲမံလၢနိၣ်နတဲဧါ အလၢန့ၣ်တၢ်ကစီၣ်ဂ့ၤမး ကဲတၢ်မၤဖဲလီၤ ထံၣ်နၤရ့မ့ၢ်ဟဲမံပှၤဂၤလီၤ နမ့ၢ်ဃုနဃုဒိၣ်ဘၣ်ဘၣ်ဂၤဒ့ ဃုဘၣ်ဘၣ် ကံၣ်ခိၣ်သူၣ် ကဲ အမုာ်အမုာ် မ့ၢ်မုာ်ဘၣ်လၢလၢဂၤတီန့ၣ် တဝဲ မုာ် လဲၤယဲနီၤ လၢပဘၣ်နဟးကွၢ်ကွၢ်ဒီးဒိၣ် အမုာ်အမုာ် သၢဂၤလီၤမၤပ့ၢ်ဝဲလဲၣ်ဒီးအိၣ်တၢ်ခၢၣ်သး လဲၤအီလံထံအီလၢ swimming pool န့ၣ် ကဲ ခဲန့ၣ် ပဟဲလၢတၢ်လီၢ်တီၤကွၢ်သးယၤမး ပကဲမံလၢမဲဆီးတနၤလၢန့ၣ် ကီၢ်ပယီၤဖိလဲၤလဲၤ Look happy. ဃုထံၣ်သရၣ်ဂၤသရၣ်, ဟဲသရၣ်, နဟဲက့ၤမံပှဲၤသရၣ်, ဟဲမ့ၢ်က့ၤထီၣ်လၢ်, နတဲဃုထံၣ်နၤဒီး ဟဲဃုထံၣ်နၤဘၣ်ပူၤ, ဝ့ၢ်ဝ့ၢ်ဝ့ၢ် တၢ်ဖျိခီၣ်, ယနၤလဲၣ်, ခဲအံၤ ဟဲကွၢ်ဟံၣ်ထဲယၤ, အိ လွဲၢ်ဒံး လွဲၢ်ဒံး, ဝဲသုလဲၤဖဲလဲၣ် ဝ့ၢ် ဟါ, ယပှၤလၢသရၣ်အိၣ်န့ၣ်တဝဲ, တၢ်လၢ အလီၤဝဲ လဲၤဝံၤ ဝဲဘၣ်ခဲကဖျီသးဘံ ပှၤကီၢ်ချၢကဖျီသး ဒ် လၢ ဒိၣ်ဆၢဘၣ် ကါကွ့ၢ်ဒိၣ်ကလါပှဲၤဂၤလီၤ ဒိၣ်သၢဂၤလီၤ ဖိလံၤဒိၣ်လၢလီၢ်ခံတဂၤခံဂၤ တၢ်ကိးတမုာ်နီတဂၤ တၢ်ကိးတမုာ်နီတဂၤ ကဲပဒိၣ်အါ ဟးဒိၣ်လၢမဲဆီးဝ့ၢ်ပူၤ ပကလဲၤမံလၢ hotel ပကလဲၤဃု hotel ဖျၢၣ် လဲၤဃု hotel ကိးလၢ hotel ပှၤကညီ hotel ပှၤကီၢ်ချၢဒီး ဘၣ်ဒံလၢဂၤလီၤ တၢ်ပှၤဝါ hotel လၢ မုာ်လီၤ အမုာ်အအိၣ်တဂ့ၢ်ကီယၤ အအိၣ်တဂ့ၢ် မ်ကိးဘျီဒီး ယဟးကလံၤလၢဂုၢ်သ့ၣ်တၢ်ဘီ တၢ်မၤတဖဲဝဲလီၤ ကဲဟးဃု hotel ဒ်ပှဲၤလံ မၤမၤလီၤ ခံဖျၢၣ်လၢမဲဆီးဝ့ၢ်ပူၤ မ့ၢ်က့ၤလီၤမံလၢနဟံၣ်ယၤဒ်အံၤ hotel ဒီဒူၣ်လၢဘၣ်ခီန့ၣ် အိၣ်ပာ် အကပှဲၤညါခဲလၢာ်ဒီး ယတနာ်ယလဲၣ် ညါယံၣ်ဘၣ် မဲဆီးဝ့ၢ်ဝံၤကွၢ် hotel မးတအိၣ်လၢၤလၢပဂီၢ်လၢၤမးဝဲဒၣ် လီၢ်တဲကူပူၤပှဲၤလၢာ်လံ အိၣ်လီၢ်ခံပူၤလီၤ မ့ၢ်လဲၤဃုလီၤ လၢန့ၣ်က ဝ့ၢ်ပူၤ လဲၤမံလၢမၠၣ်ဝတံၤမးအံၤ မ့ၢ်တန့ၢ်ဒီး ပကလီၤလၢမၠၣ်ဝတံၤလီၤ ဒီဒူၣ်ယၤဖဲန့ၣ်န့ၣ် တၢ်ကဆူးကတဲာ်န့ၣ် အမုာ်ဒီး hotel လၢ တၢ်ဖျၢၣ်ယၤ ဒီးပဟးဃုဆိန့ၢ်ကီးနၤလၢအမုာ်မုာ်မး အမုာ်ဒီးပှၤမံမုာ်ယဲဒၣ် လီၤလံထံယၤ လီၤလံ နကွၢ်ဒီး hotel အသီတဖျၢၣ်ဒီး hotel ဒ်ကွၢ် အလဲၤဃု hotel လၢတၢ်ထီယဲဒီး ပှဲၤမးမးလံ အဝဲ နမၤတဖျၢၣ်ဖျၢၣ်နီၤ တၢ်မ့ၢ်အိၣ်မးလၢတဖျၢၣ်ဖျၢၣ် တဖျၢၣ်တၢ်ဂၤန့ၣ် မံန့ၢ်ခံဂၤခံဂၤခံဂၤန့ၣ် ခံဂၤန့ၣ်ယဲၢ်ဖျၢၣ်ဝံၤလီၤ အဃုဟံၣ် လၢမဲဆီးပူၤ မဲဆီးပူၤကွၢ်ခါ ခါန့ၣ်အဂ့ၤအိၣ်ဒီဒူၣ် သနာ်က့န့ၣ်န့ၣ် အဘၣ်စးနီတဂၤဘၣ် ခါလၢအဂ့ၤတၢ်လီၤဒုးပှဲၤ ခါလၢလၢအအိၣ်မုာ် တၢ်ခဲအံၤန့ၣ် မုာ်မး ပကလဲၤမံလၢခါခါန့ၣ် ခဲခဲပကလဲၤကွၢ်စးဝါ အဝဲဒၣ်ကးကးနၤ ကိးပျးဝံၤ ဖျၢၣ် 40 အံၤ ကဲမုၢ်ဝါထီၣ်လံ ကဲဒီးလၢ 30 ဝဲမံလၢ hotel လၢ န့ၣ်လံဧါ အမၤကလီၤ ပကလဲၤဃုအီၣ်တၢ်ကဲ လၢမဲဆီးဝ့ၢ်ပူၤနီၤ မဲဆီး မဲဆီး ကလဲၤလီၤလၢ မၠၣ်ဝတံၤ ကလဲၤကွၢ်ပယီၤမဲာ်တဘျး လၢမၠၣ်ဝတံၤ တထံၣ်ဘၣ်ပယီၤနီတဘျီဘၣ်ဃိနီၤ အိၣ် BGF ဒီး KNU လီၤ အိၣ် BGF BGF ဒီး KNU လီၤ အိၣ်ခံဖုန့ၣ် ကွၢ် BGF မဲာ်တဘျး BGF မ့ၢ်တဲက့ၤလၢတဂ့ၤဒ်ကမၣ်လံန့ၣ် ပှၤဆါဖီလၢမံပှဲၤလီၤဆီဒီးပှၤတကူးမးလၢ Australia ဒူၣ်ယိာ်ဘၣ် ဒူၣ်ယၤမၤအီၣ်ဆၣ်နါတချုး အံၤပှၤ တၢ်လဲၤ အိၣ်ထီၣ်ဝဲတယၤန့ၣ် အိၣ်န့ၣ်ဝဲ အလၢမၢနဟံးဖီ ဟံးဘၣ်ဒီးဟ့ၣ်နၤတိၢ်မၤဘူၣ်ယဲန့ၣ်လီၤ မ့ၢ်ဘၣ် ခိၣ်မူ ကဲ လၢအံၤတုၤလၢကီၢ်ဆၢလံ နဘၣ်တ့ၢ်ကိးယဲၢ် မ့ၢ်ဒၣ် နယၤလၢဂၤန့ၣ် ကအိၣ်လၢန့ၣ် ပၣ်တကိး နဘၣ် လၢပယီၤလဲၤခီဖံမး နမ့ၢ်ခီလၢဘၣ်ဟီလၢကီၢ်ပယီၤမး ဖိဒၣ် လၢန့ၣ်ပၢ်ပယီၤဘျီဒီး ယိၤကီၢ်ဆၢအိၣ်ဖဲမး ဖိခုၣ်လၢအံၤ အဆၢအိၣ်ဖဲအံၤ လၢန့ၣ်ပၢ်နမ့ၢ်လဲၤလီၤတိၢ်လၢကီၢ်ပယီၤပၢ် လၢထံ အယၤဆၢအိၣ်တတီဖဲတၢ်တဖျၢၣ်အံၤ နမ့ၢ်လဲၤနုာ်လီၤက့ၤလီၤ နမ့ၢ်ဘၣ်လဲၤ အဂ့ၤခီလၢကီၢ်ပယီၤဘၣ်ညါ တၢ်ခီကီၢ်ပယီၤလၢလၢန့ၣ် အိၣ်ခိးဝဲ ကဘၣ်က့ၤလၢကီၢ်ပယီၤ ခီဒီးကါလီၤပှၤဒုး ဟဲက့ၤယိၤလဲၤခီဝဲကါဟဲက့ၤန့ၣ်နီၤ နခီလံတခိၣ်တခိၣ် ဝဲပကလဲၤလီၤကွၢ်လၢတၢ်ဖီလာ်ဘၣ် ခီတိၤလံ ပလဲၤခီလၢတိၤ မ့ၢ်လဲၤလၢန့ၣ်ပၢ်န့ၣ် ပလဲၤခီဃီတိၤဖိန့ၣ် လၢတၢ်ဖီခိၣ်တီၢ်န့ၣ် ဟဲပလဲၤလၢတၢ်ဖီလာ်ဘၣ် တရံးလၢတိၤ မၤပဟဲခးတၢ်ဖံးမး ပဟဲခးတၢ်ဖံးမးဒ်အံၤ တိၤတဘိ တၢ်လၢခံဘိတဘိ လၢတၢတဘိတၢ်ဘိ တၢ်ခဲတၢတဘိ တိၤဖးဒိၣ် တိၤဖးဒိၣ်ဘိနီၤ လၢန့ၣ်တိၤဖးဒိၣ်တၢ်လၢကဲဝဲလၢ အံၤလၢပၢ်န့ၣ်ယိၤကီၢ် လၢန့ၣ်ပၢ်ကီၢ်ပယီၤ န့ၣ်ဘိဆံၣ်ဒုးတၢ်လီၢ်လံ လၢမဟါဂီၤတၢ်ဒုးထီၣ်အဝဲကျိဖးဒိၣ်မတၤသ့ၣ် ပှၤဟဲကွၢ်ဖဲန့ၣ်ထံၣ် ဟဲဒိတၢ်ဝဲဖုၣ်ဂၤယါ ပှၤခးလီၤဝဲတၢ် လၢန့ၣ်ပၢ် အဒိၣ်က့ၤခီလၢခီၣ်အိၣ်နီၤမး ခီလၢခီၣ်အိၣ်နီၤမး ခီလၢခီၣ်လၢန့ၣ်ပၢ် လဲၤလၢတိၤဖီလာ် တိၤဖီလာ် ထံၣ်ဘၣ်ထံၣ်ဘၣ်လၢအဝဲန့ၣ် ပှၤပျးလီၤဘျီညါ ဟဲတုၤညါမးလၢတိၤဖီလာ် တၢ်လုၢ်ဒိၣ် တၢ်လုၢ်ဒိၣ် ဟဲတုၤလၢကၢ်လံ ဟဲလၢမၠၣ်ဝံၤတိၤဖီလာ် တၢ်ဒုးဖီခိၣ်လဲၣ် အူဒီးနီၤ ခီ ကဲ ပကလဲၤဃီၤလၢကီၢ်ပယီၤစ့ဒါဘၣ်, ကဲဝဲကီၢ်ပယီၤစ့ဒါ နကွဲး ယိၤလီၤနီၤ, လၢကီၢ်ယိၤကီၢ်, လၢဃိၣ်လၢန့ၣ်, တမ့ၢ်တခါန့ၣ်ယိၤဒၣ် လၢန့ၣ်ပာ်စဲးန့ၣ် အကဲပယီၤ တိၤဃာ်ဖီခိၣ်န့ၣ် ကဲဝဲကီၢ်ဆၢန့ၣ်နီၤ, လၢစ့ဒါ, လၢဒုး, လၢန့ၣ်ပာ်ပယီၤ, ခီညါလဲၤလၢပာ်န့ၣ် ယဲ ပဟဲတုၤလၢကီၢ်ဆၢလံနီၤအံၤ, လၢဖးဝါကီၢ်ဆၢဘိ, ကဲ, ဟဲကွၢ်သုလံနီၤ, ယဲ, လဲၤဃီၤလၢကီၢ်ပယီၤလံလၢပာ်, ဆၢလၢန့ၣ်, လၢဝဲဒုးဝဲလၢန့ၣ်, လၢမီ, ထးဘိန့ၣ်, ပယီၤဖိအမါလဲလဲလီၤ, အဆၢအိၣ်ဖဲမး, Quickly, ပဒိတၢ်ဃီၤလၢကီၢ်ဆၢ လၢတၢ်ဖီလာ်တီၢ်လၢကီၢ် အဝဲဖျါဒီးတၢ်ဟါန့ၣ်မး, အဝဲတဖျါဒီးတၢ်ဟါန့ၣ်ဘၣ်မး, ဆ့ၣ်နီၤစ့ဘၣ်ဒီး, ဆ့ၣ်နီၤစ့ဘၣ်, ဆ့ၣ်နီၤမး, လၢ အကဲဝဲ အကီၢ်ဆၢဖံးမး, လဲၤဖံးန့ၣ်ပာ်လီၤ, အဝဲမ့ၢ်မး, က့ နကွၢ်က့ၤဖဲန့ၣ်ဘ့ၣ်နီၤ. ကွၢ်လၢကွၢ်လဲၤဒီးနမဲာ်သၣ်မး ကွၢ်လၢလဲၤနမဲာ်သၣ်. မဲဆီးစ့ဒါနီၤ လၢကီၢ်ပယီၤကီၢ်ဆၢ ယိၤကီၢ်ကီၢ်ဆၢ မၤဝဲမလဲၣ်. မဲာ်ဒီတဘ့ၣ် 30 န့ၣ် သၢပီၢ်န့ၣ်လီၤ လဲၤက့ၤ. သၢပီၢ်န့ၣ်ဆံးလဲၣ်. သၢပီၢ်န့ၣ်. သၢပီၢ် 30 မ့ၢ်. 15 ဘးန့ၣ်. ဒီးဃုပီၢ်မး 30 ဒီး. အိ နတဲပယီၤဒ်န့ၣ် နတဲ လ့ကွဲရှိတယ် လ့ကွဲ. ဂ့ၤ နက့ၤက့ၤကၠိန့ၢ်န့ၢ်သ့ၣ်ညါလီၤ. လၢ ဟဲကွၢ် ငါရှိတယ် ဟဲက့ၤဟံးဒၣ်ပယီၤပှ့ၤဘၣ်န့ၣ်လၢအလီၢ်ဘၣ်. ဝဲလံ ဝဲလံ ကွၢ်က့ၤဝဲလံ. ငါရှိတယ် န့ၣ်. အိၣ်မူဒါလဲၤလဲၤနီၤ. ကၠီၣ်စ့ကၠီၣ်မၠါ ဟဲဟးလၢ အဝဲဖိဒိၣ်ဟဲလၢ မ့ၢ်ဝဒံးအကျဲခိၣ်ထီၣ် တဲထဲပယီၤလီၤ. တဲယိၤဘါ တဲလၢ ညီတိဒီးပှၤညီဒူၣ် ပှၤညီလၢနဒူၣ် စ့ကၤပူၤ. ယဘၣ်ပှ့ၤက့ၤဟးဘ့ၣ်. အလီၤအဲၣ်တံၢ်န့ၣ်. 199 ทุกตัวนะคะ ယကွၢ်စ့ၢ်ကီးဘ့ၣ်န့ၣ်က့ၤဧါ. ဝဲပိၢ်ပာ်ယိၤကီး ယပာ်ကီၢ်ပယီၤ ဒီဒူၣ်စ့ၢ် ကွၢ်ကွၢ်ကွၢ်လၢ ကီၢ်ပယီၤဒီးယိၤကီၢ် လဲၤဟးလၢကီၢ်ပယီၤယၤ ဟါ, လဲၤလၢကီၢ်ပယီၤ လဲၤဒိးန့ၢ်သု video ခါလီၤဒုး, လဲၤဆဲးဆဲးဆဲးဘျီက့ၤလီၤဖဲန့ၣ်, ကီၢ်ပယီၤ ကီၢ်ပယီၤ, ကဲ, ပကလဲၤခီလၢကီၢ်ပယီၤ, ပကထီၣ်လၢကီၢ်ပယီၤလီၤ, ယၤကီၢ်ပယီၤ, ပကလဲၤထီၣ်လၢကီၢ်ပယီၤလီၤခဲအံၤ, ဆၢဘၣ်ပၢ်ကလဲၤလၢကီၢ်ပယီၤလီၤ. လက်ရှိတယ် လက်ရှိတယ်. အဝဲခါဆူညါမး. Why you cannot buy? Why? Because we have to have the border. Look like with checkpoint. ကဲ, ခဲခဲဝဲပဟဲက့ၤလၢကီၢ်ပယီၤ, ခဲအံၤထံၣ်ဧါ ကီၢ်ပယီၤ ကီၢ်ပယီၤ, အဝဲအံၤကီၢ်ဆၢနီၤ, ကီၢ်ဆၢ ကီၢ်ဆၢ, ယပျးသုအံၤ, ပဟဲကျိဘိ, ဟးဆူၣ်ဘၣ်ညါအံၤ ခီလၢပှၤလၢကီၢ်ပယီၤလီၤ, လဲၤ, ဒ်လဲၣ်, နမ့ၢ်ကၠီ နမ့ၢ်တံၢ်လီၤတဖျါလီၤန့ၣ်, နမ့ၢ်အိၣ်တခါအံၤ, အဝဲအံၤလဲၤလၢကီၢ်ပယီၤန့ၢ်ဘၣ်နၤအံၤ, ကီၢ်ပယီၤခဲလၢာ်လီၤအံၤ. ကွၢ်ဝဲသုးဖိသ့ၣ်ဖိလၢန့ၣ်, You want to buy? No. What you want? Yes. ကဲ လၢသုးခိၣ်ကီၢ်ဆၢလၢအံၤ, ကီၢ်ဆၢ, ขอถ่ายรูปหน่อยได้ไหม ได้ไหม โอเค โอเค တိၢ်ဒီးသုးလံ, ဟဲလၢကီၢ်ပယီၤယၤ, လၢယကီၢ်, ဟဲလၢကီၢ်ပယီၤယၤ. OK, OK. ပကဒိတၢ်ဂီၤဒိတၢ်, ဒိ video, take photo. Yeah, yeah. And you? Thank you. You? Do again, do again. Yeah, you do again. And you? ဝဲလဲၤကလဲၤဒိတၢ်ဂီၤဒီးပှၤညီ, ကဲဒိလၢကီၢ်ဆၢလဲၣ် ဝဲရဲၣ်ဘူၣ် ဒီး ကီၢ်ဆၢဘူၣ်ဒီးဘူၣ်ဒီး อีกคนหนึ่งครับ ออสเตรเลียหมดนะครับ หนึ่ง สอง โอเค หนึ่ง สอง Easy, man. ครับ หนึ่ง สอง ขอบคุณมาก Let's go. Let's go. ဝဲ ပှၤကီၢ်ပယီၤဖိလၢန့ၣ်ယိၤကီၢ်, အဝဲအံၤကီၢ်ဆၢနီၤ ပဟဲက့ၤလၢကီၢ်ဆၢ, အဝဲတိၤကျဲတဘိဒီး က့ၤအီၤလၢယိၤကီၢ်ဝဲ, က့ၤအီၤလၢ ကီၢ်ပယီၤ ကီၢ်ပယီၤ, က့ၤအထးဆံၣ်, ကညီဘၣ်, ထံကျိဝဲဒုးအိၣ်လၢနပၤနီၤ ယနၢ်ပၢၢ်ဒီး, ယဟဲလၢ အိၣ်တၢ်လီၢ်ခဲတကွဲးလၢ်, အလီၢ်ဂၤ เสาหิน န့ၣ်, เสาหิน ထီၣ်တၢ်လူၢ်ခိၣ်, ထီၣ်တုၤဒီးပယီၤလီၤန့ၣ်, ဖးစီဘၣ်လဲၤဒိနၣ်ရံၣ်, ကဲ ထီၣ်လၢဒီးကီၢ်ပယီၤလီၤနီၤ, ထီၣ်လၢကီၢ်ပယီၤ လီၤလၢယိၤကီၢ်, ကဲ စံၣ်လီၤတၢ်ဖီလာ်န့ၣ် ကဲယိၤကီၢ်, စံၣ်လီၤတၢ်ဖီလာ်, ကဲ စံၣ်လီၤလၢယိၤကီၢ်, စံၣ်လီၤတၢ်လၢယိၤကီၢ်လံနီၤ. က့ၤလီၤတၢ်လၢယိၤကီၢ်လံ, န့ၣ်ကီၢ်ပယီၤ, လၢကီၢ်ပယီၤဆၢလီၤဆီယံာ်တၢ်ဟဲနီၤ, အါလၢလၢလၢ, ပက့ၤခီလၢယိၤကီၢ်လံ, က့ၤခီဒီးလၢယိၤကီၢ်ဒီးလံ, တဲတၢ်ပယီၤလဲၣ်, နာ်က့ဘျီညါ ပှၤတဲတၢ်ပယီၤလီၤက့ၤလံ, ပယီၤဒီးယိၤလၢဖီဖီလၢနပၤန့ၣ် ကိၢ်ကိၢ်ဘ့ၣ်န့ၣ်ဧါ, ကဲ ပဟဲက့ၤခီလၢယိၤကီၢ်နီၤ ဟဲတုၤလၢခဲလၢာ်, ထံၣ်ဘၣ်ထံၣ်ဘၣ်မ့ၢ်ပပာ်လီၤဝဲနီၤ နာ်က့ဟဲတုၤလၢခဲအံၤပဟဲတုၤလံ, ပက့ၤဝဲနုာ်လီၤလၢတၢ်ကိးဝဲလၢယိၤကီၢ်ဘၣ်, တၢ်ဒုးက့ၤအီၤလၢယိၤကီၢ်ဘၣ်လံ တၢ်ဒုးက့ၤအီၤလၢယိၤကီၢ်ဘၣ်လံ, က့ၤအီၤယိၤကီၢ် shopping န့ၣ်, လဲၤန့ၣ်ပှ့ၤတၢ်န့ၢ်ဘၣ်မး, ပှ့ၤအါမ့ၢ်န့ၢ်ကၢ်သိး ပခီထံဆၢကီၢ်ဆၢ, ပဘၣ်ဆဲးက့ၤဒီး ဟဲဝဲက့ၤလၢတိၤဝါလၢ်, တိၤဝါလၢ် တိၤဝါလၢ်ဧါ, ညၣ်ဝတံၤတိၤဖီလာ်တဲဝဲဒၣ်, ထံၣ်ဘၣ်နီတဘျီဘၣ်. Good. ဟဲဆ့ၣ်နီၤလၢပျၢ် ညါဝဲဒ်တိၤဖီလာ် မၤပှၤဟဲခးတၢ်န့ၣ် တဘၣ်သးဟဲကွၢ်နီၤ အဝဲတိၤဖီလာ် ဟဲဒိးတၢ်သ့ၣ်နီၣ်လၢမၠၣ်ဝတံၤတိၤဖီလာ်ဘ့ၣ်ယဲ လိတၢ်န့ၣ် ခဲပဟဲက့ၤထီၣ်ကဒါလၢ အဝဲန့ၣ်ကီၢ်ဆၢ တိၤဖီလာ် ဘၣ်ပကက့ၤနုာ်လီၤကဒါလၢယိၤကီၢ်ပူၤ နၢ်ဟူအီၤတဲထဲပယီၤလီၤ. အံၤပဟဲကိးဝဲလၢကီၢ်ဆၢန့ၣ် ပက့ၤခီဂီၤလၢယိၤကီၢ်နီၤ က့ၤခီလၢကီၢ်ပယီၤနီၤ ကါဝံၣ်ခိၣ်လၢပှၤကလဲၤလၢကီၢ်ပယီၤ ဟဲကလဲၤလၢယိၤကီၢ် လၢန့ၣ်ပှၤန့ၣ်ကနုာ်လီၤလၢ ကီၢ်ပယီၤ အိၣ်ပံပိာ်အီထီမးလီၤတၢ်လၢ ထံၣ်ဘၣ်တၢ်အိၣ်သးန့ၣ်နီၤ ယိၤခိးတၢ်ဖံးတီၤဒံး ပလဲၤနီၤ ဟဲခီဂီၤတိၤဖိန့ၣ် လၢတိၤခိၣ်ထိးနီၤ ကဲ မ့ၢ်လၢဝဲန့ၣ် မ့မ့ၢ်ပယိၤကီၢ်န့ၣ် ဝဲန့ၣ်ညီမး မ့မ့ၢ်လၢပှၤကီၢ်ချၢဆိကမိၣ်ဒဲးတန့ၢ်ဘၣ် ကီၢ်ပယီၤ လၢဝဲန့ၣ် လဲၤကွၢ်တၢ်ဖဲမၠၣ်ဝတံၤန့ၢ်ဘၣ်နီၤ ပှၤကီၢ်ချၢပှၤတပျဲန့ၢ် မ့ၢ်ယိၤကီၢ်လဲၤန့ၣ်နီၤ မ့ၢ်ပယိၤကီၢ်န့ၣ် နဟဲမၤလဲၤမၤဖဲတီမီၢ်န့ၣ် မ့မ့ၢ်ပှၤကီၢ်ချၢန့ၣ် ယိၤတပျဲလဲၤဘၣ် ဘၣ်မနုၤတၢ်မ့ၢ်ကဲထီၣ်သး ဟံးမူဒါတန့ၢ်